ကဲ hello အိၣ်ဆူၣ်အိၣ်ချ့ ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. အသီတဘျီ တနံၤညါအံၤလၢလါ July 18 သီ 2025 တၢ်ကစီၣ်ခံဘိတဘိ ကတဲနီၣ်သးတၢ်ကစီၣ်တၢ်ပိာ်ထွဲခံထံၣ်မ့ၢ်နီၤ လၢယတဲညီနုၢ်ဝဲဒၣ်သ့ၣ်တဖၣ်န့ၣ် မၤန့ၢ်တၢ်ကစီၣ် original လၢကအိၣ်ယူၤဆူၣ်တၢ်အိၣ်မူဖီလာ်လဲၤကွၢ်ဝဲဒၣ်သ့န့ၣ်လီၤ. ယကတဲတၢ်ဂ့ၢ်တထံၣ်ဘၣ်ဃးဝဲဒၣ်လၢ Syria တၢ်ဒုးတၢ်ဂ့ၢ်ပိာ်ထွဲနီၤ. ခံထံၣ်တထံၣ်ယကတဲဘၣ်ဃးလၢအဝဲ Euro sanction ဝဲဒၣ် Russia 18 ဝီတဝီ ကဲထီၣ်ဝဲဒၣ်န့ၣ်လီၤ. ဖဲမဟါကအု ပတဲန့ၢ်လိာ်သးနီၤ ceasefire နီၤ တၢ်ပတုာ်တၢ်ခးလၢ Syria အပဒိၣ်ဒီး Druze အသုးသ့ၣ်တဖၣ်န့ၣ် ဝဲ Syria ပဒိၣ်သုးဒီးအဝဲဒၣ် Druze အသုးန့ၣ် ဖဲမဟါကအု အမဲရကၤကျဲၤန့ၢ်အဝဲဒၣ်န့ၣ် ဒီး Druze အတၢ်လီၢ်တၢ်ကျဲလၢပကိးဝဲဒၣ် Suwayda မ့ၢ်နီၤ Suwayda တၢ်လီၢ်န့ၣ်န့ၣ် အဝဲ Syria ပဒိၣ်သုးန့ၣ် ဟးထီၣ်ကွံာ်ဝဲဒၣ်လံ ဒ်သိးပတဲမဟါမ့ၢ်နီၤ. ဒီးဘၣ်မနုၤဃိလဲၣ် တၢ်ပှၤမၢအမၤ ceasefire မ့ၢ်ဧါ ပှၤတဲတဘၣ်ခးလိာ်သးမ့ၢ်ဧါ. အဃိသတးန့ၣ်ဒီး ပဒိၣ်သုးဟးထီၣ်ဝဲဒၣ် ဒီးက့ၤဝဲဒၣ်ဆူအဝဲသ့ၣ်တၢ်လီၢ်တၢ်ကျဲ သနာ်က့ဝံၤအလီၢ်ခံ မနၤကအုဒီးဂီၤခီနာ်က့န့ၣ်နီၤ တဲဝဲဒၣ်ဒ်အံၤ အံၣ်စရ့လး ပှၤဖီၣ်တၢ်စုတၢ်ဝဲၤတဖုလၢပကိးညီနုၢ်ဝဲဒၣ် Bedouin နီၤ. ဘၣ်မနုၤဃိလဲၣ် တၢ်ပှၤခးလိာ်သးခဲကဲန့ၣ် အိၣ်ကဲထီၣ်သးလၢ Bedouin ဒီး Druze မ့ၢ်နီၤ. Bedouin ဒီး Druze ဘၣ်ဒီးအဝဲဒၣ် Syria ပဒိၣ်သုးန့ၣ် ဝဲနုာ်လီၤခးစ့ၢ်ကီးမ့ၢ်နီၤ ဝဲနုာ်လီၤပြဲးအနီၢ်ကီၢ်န့ၣ် အနီၢ်ကီၢ် ပြဿနာ န့ၣ် အဝဲကဲထီၣ်သးလၢ Bedouin ဒီး Druze ခံဖုန့ၣ်လီၤမ့ၢ်နီၤ. ဝဲနုာ်လီၤဖဲမနၤကအုတဲဝဲဒၣ်ကဲအံၤမ့ၢ်နီၤ ပှၤ Druze အကါမ့ၢ်နီၤ လဲၤတၢ်လၢကျဲအဖၢမုၢ်န့ၣ် လဲၤတၢ်လၢကျဲ no no Druze မ့ၢ်ဘၣ် အဝဲဒၣ် Bedouin နီၤ Bedouin လဲၤဝဲဒၣ်လၢကျဲအဖၢမုၢ်န့ၣ် တဲဝဲဒၣ် အံၣ်စရ့လးခးလီၤဝဲသ့ၣ်အခိၣ်လၢတၢ်လီၢ်ခံတီၤလၢကိးဝဲဒၣ် ဝ့ၢ်မီ Mafraq ဒီးဝ့ၢ် Homs နီၤ ကျဲမုၢ်ပူၤန့ၣ်လီၤ. ဘၣ်မနုၤဃိလဲၣ် ခီဖျိသးလၢကါသ့ၣ်တဖၣ်န့ၣ်ဒီး ပှၤ Bedouin သ့ၣ်တဖၣ်န့ၣ် အကါန့ၣ် လဲၤဃီၤဝဲဒၣ်ဆူ Druze အတၢ်လီၢ်လၢပကိးဝဲဒၣ် Suwayda လဲၤဃီၤဝဲဒၣ်ဒ်သိးလၢကလဲၤခးလိာ်သးအသီတဘျီ မ့ၢ်နီၤ ကလဲၤခးလိာ်သးအဃိသတးန့ၣ်ဒီး အံၣ်စရ့လးထံၣ်ဆိဝဲဒၣ်ဒီး အံၣ်စရ့လးခးဆိဝဲဒၣ် ပှၤကါသ့ၣ်တဖၣ်န့ၣ်လီၤ. ဖဲမဟါကအုတနံၤ ပတဲလၢအဝဲသ့ၣ်ခးလိာ်သးသံဝဲထီၣ်ဘးဝဲဒၣ် 300 ဘျဲၣ်မ့ၢ်နီၤ ဒီးမၤကဒီးတနံၤလီၤ ခဲကဲ ပှၤဒွးဝဲဒၣ်သံဘူၣ်ထီၣ်ဘးဝဲဒၣ် 600 န့ၣ် လိၣ်က့ၤဒၣ်ဃုဂၤလီၤနီၤ. 594 ဂၤန့ၣ် လဲၤဖဲယမၤန့ၢ်တၢ်ကစီၣ်အပူၤကွံာ် few hours န့ၣ် ဘၣ်ဒီးခဲခဲအံၤဒုး မ့ၢ်ပတုာ်ခးဒံးဘၣ်ဒီး အကသံဒံးလီၤ. အဝဲန့ၣ်သံဝဲဒၣ်ဒီးကမျၢၢ် သံဝဲဒၣ်ဒီးသုး သံဝဲဒၣ်ဒီးပှၤဘၣ်မူဘၣ်ဒါဖဲန့ၣ်မ့ၢ်နီၤ ခံကပၤလၢကီကပၤဒဲးလီၤ. နီၣ်ဂံၢ်နီၣ်ဒွးလၢပတဲဝဲဒၣ် ဘူၣ်ထီၣ်ဘးဝဲဒၣ် 600 န့ၣ် လိၣ်က့ၤဒၣ်ထဲဃုဂၤဧိၤန့ၣ်လီၤ. အဝဲအံၤတခါ ဒီးတဲဝဲဒၣ်ကဲကဲအံၤ ceasefire fail နီၤ တၢ်ပတုာ်တၢ်ခးန့ၣ် တကဲထီၣ်ဝဲဒၣ်ဘၣ် ဒ်သိးလၢအမဲရကၤတဲဝဲဒၣ်မၢဝဲဒၣ်အသိးန့ၣ် ဘၣ်မနုၤဃိတကဲထီၣ်ဘၣ်လဲၣ် ဒီးဘၣ်မနုၤဃိပှၤ Bedouin တဖုန့ၣ် လဲၤဝဲနုာ် လဲၤဒ်သိးလၢကခးကဒီးဝဲဒၣ်ပှၤ Druze သ့ၣ်တဖၣ်န့ၣ်လဲၣ်. တဲဝဲဒၣ်ဒ်အံၤမ့ၢ်နီၤ Druze, Bedouin သ့ၣ်တဖၣ်န့ၣ် တဲဝဲဒၣ်လၢ တၢ်ပတုာ်တၢ်ခး ceasefire န့ၣ် တမ့ၢ်ဝဲဒၣ်လၢသးဂီၢ်ဘၣ်, မ့ၢ်ဒၣ်ထဲလၢ Syria ပဒိၣ်အသုးဒီး ပှၤ Druze အသုးသ့ၣ်တဖၣ်န့ၣ် အဂီၢ်န့ၣ်လီၤ. အဃိန့ၣ် Syria ပဒိၣ်သုးန့ၣ် ဟးထီၣ်ကွံာ်ဝဲဒၣ်လၢ Druze အတၢ်လီၢ်တၢ်ကျဲန့ၣ်လီၤ. Ceasefire န့ၣ် တမ့ၢ်ဝဲဒၣ်လၢယဂီၢ်ဘၣ်. အဃိသတးန့ၣ်ဒီး အဝဲ စံးဒၣ်န့ၣ်ဒီး ပှၤမၤ ceasefire န့ၣ် အဝဲသ့ၣ်တပာ်ဘၣ်မ့ၢ်နီၤ. အဝဲသ့ၣ်တပာ်ဘၣ်အဃိန့ၣ်ဒီး အဝဲသ့ၣ်န့ၣ် အဲၣ်ဒိးလဲၤခးကဒီးဝဲဒၣ် Druze န့ၣ် လဲၤခးဝဲဒၣ်သ့န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်ဒီး ဒ်သိးပတဲလဲၤဃီၤဖၢမုၢ်ဒီးအံၣ်စရ့လးယါအီၤ အံၣ်စရ့လးခးကဒီးဖဲန့ၣ် အူထီၣ်ကဲၤထီၣ်ပိၢ်ထီၣ်ဖးထီၣ်ဝဲဒၣ်လၢကျဲဒီဒူၣ်ဒီထၢန့ၣ်လီၤ. ဒီးလၢကဲထီၣ်သးဒ်အံၤအဖီခိၣ်န့ၣ် ပကတဲလဲၣ် Syria အကီၢ်ခိၣ်ခဲအံၤ ပကိးဝဲဒၣ် Bashar al-Assad န့ၣ် အဝဲဖီၣ်လိာ်စုဒီး Turkey နီၤ Turkey နီၤ, ဒီး Turkey အကီၢ်ခိၣ် Erdogan န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်လၢ Turkey န့ၣ် တပျဲဝဲဒၣ် Syria ကီၢ်တဘ့ၣ်န့ၣ် လၢတၢ်ကဘၣ်ဖီအီၤလ့ၤတက့ၢ်လ့ၤတခီလၢၤဘၣ်. အဝဲတဲဝဲဒၣ်ဒ်သိးလၢ Syria ကီၢ်ခိၣ် Bashar al-Assad န့ၣ် တဲဝဲဒၣ်အသိးန့ၣ်လီၤမ့ၢ်နီၤ, တဲတၢ်ကတိၤတဖျၢၣ်ဃီလီၤ. ဒီးဘၣ်မနုၤအဃိလဲၣ် ခဲခဲအံၤန့ၣ် ဒ်သိးပတဲန့ၣ် စးထီၣ်လၢပဒိၣ်လီၢ်လံၤ Syria တဖုန့ၣ် အလီၤပှီၤ Bashar al-Assad အလီၤပှီၤဝံၤလီၢ်ခံန့ၣ် ပဒိၣ်ထီၣ်အသီတဖုန့ၣ် အဝဲဖီၣ်လိာ်စုဒီး Turkey, Turkey န့ၣ်လဲၤ ပကတဲလဲၣ် Turkey အကျိၣ်စ့အိၣ်မ့ၢ်နီၤ, Syria အဖီၣ်မ့ၢ်ခဲခဲအံၤန့ၣ် ဘၣ်မနုၤ Syria န့ၣ် ပီၢ်ဂဲၤဆၢထၢၣ်ခဲခဲအံၤလီၤနီၤ, မ့ၢ်တဲန့ၣ် အမုၢ်ပီၤလၢ်ပီၤထီၣ်ခဲခဲလီၤ. သနာ်က့န့ၣ် အဝဲ Turkey န့ၣ် ဖီၣ်ပျံၤနီၤ, တၢ်ပတဲန့ၣ် Turkey န့ၣ် လဲၤခူၣ်ဝဲဒၣ်ကျဲမုၢ်ကျဲဘိ ခူၣ်ဝဲဒၣ်ကဘီယူၤပျီ ကလဲၤဆီလီၤဝဲဒၣ် defense ကလဲၤဆီလီၤဝဲဒၣ် ကဘီယူၤသ့ၣ်မနုၤသ့ၣ်လၢဒ်သိးလၢက control ဝဲဒၣ် Syria အဃိဒီးစံးဒၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤလၢ Syria ကီၢ်ပူၤ ကီၢ်ခိၣ်တၢ်ဆၢတဲာ်န့ၣ် ကဘၣ်ပၣ်ဃုာ်ဝဲဒၣ်ကဘၣ်လူၤဃုာ်လီၤစ့ၢ်ကီးသးဒီး Turkey အတၢ်ဆၢတဲာ်န့ၣ်လီၤ. တဲဝဲဒၣ်ကကန့ၣ်နီၤ. အဃိန့ၣ် Turkey တဲဝဲဒၣ်လၢ သးတပျဲဝဲဒၣ်မတၤတဖုမတၤကရၢမးလၢ ကလဲၤလီၤမၤခွံခွါအသးလၢ Syria ဒ်သိးလၢကမၤလီၤဖးကမၤသဲၣ်ဖးဝဲဒၣ် ကီၢ် Syria အတၢ်စူၢ်တၢ်နာ် အဟီၣ်ခိၣ်ကပံာ် အတၢ်ဆဲးတၢ်လၤ အလုၢ်အလၢ်ထူသနူသ့ၣ်တဖၣ်န့ၣ် နီတမံၤနီတခါဘၣ်န့ၣ်လီၤ. ဘၣ်မနုၤအဲၣ်ဒိးတဲဝဲကဲန့ၣ် ဘၣ်မနုၤတဲဝဲလဲၣ် အတဲဝဲကဲန့ၣ် အဲၣ်ဒိးတဲဝဲဒၣ်လၢ မတၤ အဲၣ်ဒိးတဲအံၣ်စရ့လးလီၤ. ဘၣ်မနုၤအဃိလဲၣ် အံၣ်စရ့လးခဲအံၤန့ၣ်နီၤ ကွၢ်ဝဲဒၣ် Druze အတၢ်ဟူးတၢ်ဂဲၤန့ၣ်ဒီး အဝဲန့ၣ်လီၤခးစၢၤဝဲဒၣ် Druze အတၢ်စံးတၢ်န့ၣ်ဒီး ထီဘိထီဘိတဲဝဲဒၣ်လၢသးဒီသဒၢဝဲဒၣ်ပှၤ Druze ဖိသ့ၣ်တဖၣ်န့ၣ်လီၤ. ဒီသဒၢတၢ်ဂ့ၢ်န့ၣ် ပတဲလၢမဟါဝံၤလံ ပတတဲလၢၤဘၣ်မ့ၢ်နီၤ. ဒီးအဝဲန့ၣ်တခါ ဒီး အၡါအရါလၢ်လၢ Syria ကီၢ်ခိၣ်တဲဝဲဒၣ်ဒ်လဲၣ် တဲဝဲဒၣ်လၢ အံၣ်စရ့လးန့ၣ် တၢ်ကဲထီၣ်သးန့ၣ် တဘူးဝဲဒၣ်ဒီးအကီၢ်ဘၣ်, အတဘူးဝဲသးဒီးထံဆၢကီၢ်ဆၢလၢအအိၣ်ထီလီၤအသးလၢ ကီၢ်ဆၢလၢ Golan Heights သ့ၣ်တဖၣ်န့ၣ်ဘၣ်နီၤ. အဃိသတးန့ၣ် တၢ်ကဲထီၣ်သးန့ၣ်တကျါဒၣ်, သနာ်က့အဝဲဟဲမၤရှုံးသး, အဝဲဟဲကွံာ်လီၤဘိ အဝဲဟဲခးတၢ်န့ၣ်န့ၣ် အဝဲခီပညီ Syria ပဒိၣ်ကီၢ်ခိၣ်ခဲအံၤန့ၣ် တတူၢ်လိာ်ဝဲဘၣ်နီၤ, တူၢ်လိာ်ဝဲတသ့ဘၣ်. ဒီးတပျဲဝဲဒၣ်ဘၣ်, တပျဲဝဲဒၣ်လၢအံၣ်စရ့လးန့ၣ် ကဘၣ်စဲးမၤဝဲဒၣ်တၢ်ဖံးတၢ်မၤကဲအံၤဘၣ်. ဒီးတဲဝဲဒၣ်လၢ Syria ကီၢ်န့ၣ် ဒ်သိးပတဲန့ၣ် 400 ကံလိမ့ၣ်န့ၣ် အဝဲဒၣ်အိၣ်ဝဲဒၣ်လၢအံၣ်စရ့လးအစုပူၤ ပၣ်ဃုာ်ဝဲဒၣ်ဒီး Golan Heights ဒ်သိးပတဲန့ၣ်မ့ၢ်နီၤ. ဒီးအဃိန့ၣ် တဲဝဲဒၣ်လၢထဲန့ၣ်န့ၣ်ဘၣ်လံ, ဒီးတပျဲဝဲဒၣ်လၢအံၣ်စရ့လးန့ၣ် ကဟံးအါထီၣ်ဝဲဒၣ်အကီၢ်လၢၤဘၣ်. ခီပညီ any kind of situation တၢ်အိၣ်သးတခါခါမ့ၢ်ဂ့ၤ တၢ်ဒုးတခါမ့ၢ်ဂ့ၤ ပြဿနာတခါမ့ၢ်အိၣ်ထီၣ်န့ၣ် အံၣ်စရ့လးကဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒ်သိးလၢကထီၣ်ကထီၣ်ထီၣ်ဒီးကဒုးဒီးကဟံးန့ၢ်ဝဲဒၣ်တၢ်လီၢ်တၢ်ကျဲ ဒ်သိးလၢ Druze န့ၣ် အဝဲသ့ၣ်မၤဝဲဒၣ် connection Druze ဖိခဲခဲ ဒ်သိးလၢ စံယိၤဝဲဒၣ် Druze သ့ၣ်တဖၣ်န့ၣ် ဒီး Druze သ့ၣ်တဖၣ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲသ့ၣ်အီၤဒ်န့ၣ် အတစဲးဝဲဒၣ် Syria ပဒိၣ်ပပှၢ် လၢညါတဖုဘၣ်ခဲအံၤနာ်က့န့ၣ် အတၢ်န့ၣ်စံးတပျ့ၤဒိၣ်ဒိၣ်ယဲၢ်ဘၣ် အဲၣ်ဒိးဝဲဒၣ်လၢတၢ်ကဟုကယာ်ဒီး လၢအံၣ်စရ့လး ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ မ့မ့ၢ်လၢအအိၣ်ဝဲဒၣ်လၢအံၣ်စရ့လးကီၢ်ပူၤကျါန့ၣ် အံၣ်စရ့လးကဟုကယာ်ဒီး သနာ်က့အိၣ်လၢ Syria ကီၢ်လၢပကိးဝဲဒၣ် Suwayda တၢ်လီၢ်ဟီဒ်န့ၣ် မ့ၢ်အံၣ်စရ့လးကလဲၤပၢအီၤကသ့ဧါတသ့ဘၣ်. အံၣ်စရ့လးမ့ၢ်အဲၣ်ဒိးပၢပှၢ်ဒီး အံၣ်စရ့လး ကဘၣ်ခးတၢ်ကဘၣ်ဒုးဒီးကဘၣ်လဲၤသံဝဲဒၣ် Syria တၢ်လီၢ်န့ၣ်လီၤ. ဒီးမ့ၢ်တုၤဝဲဒၣ်လၢအပတီၢ်လၢာ်န့ၣ်ဘျီဒ်န့ၣ် အတမ့ၢ်ဝဲဒၣ် ပြဿနာဆံးဆံးဖိကဲဘၣ် တမူတကိးသ့ၣ်သိးပတဲမ့ၢ်နီၤ. Syria ကီၢ်ခိၣ်ခဲတဂၤနာ်က့န့ၣ် တဲဝဲဒၣ်လၢ ပတပျံၤဝဲဒၣ်တၢ်ဒုးဘၣ်ဒီး ပမ့ၢ်ဘၣ်ဒုးအံၣ်စရ့လးန့ၣ် ပကဒုးဝဲဒၣ်န့ၣ်လီၤ. ဒီးတကးဒံးဘၣ်အဝဲနာ်က့ဒီး Turkey မ့ၢ်နီၤ တူရကံအိၣ်ဝဲဒၣ်လၢအလီၢ်ခံန့ၣ်လီၤ. အန့ၣ်တခါ ပြဿနာတရှဲဒံးဘၣ် ceasefire fail နီၤ ceasefire တကဲထီၣ်ဘၣ် တၢ်ဒုးဆဲးလဲၤဒံးအသးဒံး ဒီးခဲခဲနာ်က့န့ၣ် ခးလီၤတမူတကိးသ့ၣ်ခးအဖၢမုၢ်လီၤနီၤ ကွၢ်လၢတၢ်ဟူးတၢ်ဂဲၤမ့ၢ်အိၣ်ထီၣ်တဂၤဂၤဟံးတၢ်ခွဲးတၢ်ယာ်လီၤ တဂၤဟံးတၢ်ခွဲးတၢ်ယာ်လီၤနီၤ ဒီးဖဲန့ၣ်ဒီး အံၣ်စရ့လးန့ၣ် ဝဲနုာ်လီၤခးတၢ် အံၣ်စရ့လးန့ၣ် လဲၤဝဲနုာ်လီၤခးတၢ်လၢ Syria အကီၢ်ပူၤ ဒီးခးတၢ်ဒီးပှၤဖီၣ်တၢ်စုတၢ်ဝဲၤတဖုဖုဒၣ်ဝဲစ့ၢ်ဒီး အဘျီန့ၣ် လၢကယၤတဖၣ်ကယၤလံ စးထီၣ်ဝဲဒၣ်လၢပဒိၣ်ထီၣ်ဝဲဒၣ်အသီတဖုလီၢ်ခံမ့ၢ်နီၤ သနာ်က့တဘျီညါဒီး မ့ၢ်ဘၣ်တဲဒၣ် ပြဿနာလိၤလိၤဝဲဒၣ်ဒီး Syria ပဒိၣ်လိၤလိၤန့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးဒီး ပကကွၢ်ဝဲဒၣ် မ့ၢ်ကမၤနီၤသးကလဲၣ် မ့ၢ်ကလဲၤဖးထီဧါ မ့ၢ်ကဝံၤဧါ မနုၤမတၤမ့ၢ်နီၤ ခဲခဲန့ၣ် ပကလဲၤဝဲဒၣ်ဆူတၢ်ဂ့ၢ်တၢ်မဲာ်ညါတခါတၢ်ပိာ်ထွဲ ယကတဲဝဲဒၣ် EU အတၢ် sanction ဝဲဒၣ် Russia 16 ဝီတဝီ တၢ်ကစီၣ် update တစဲးဖိနီၤ အဝဲဒၣ် Ursula von der Leyen နီၤ အဝဲဒၣ် EU အခိၣ်မုၢ်ကအု တၢ်ပိာ်မုၣ်တဂၤန့ၣ်နီၤ ကၠီညါလီၤဝဲဒၣ်လံ ဖဲမဟါကအု ပတဲဝဲဒၣ်လၢအဝဲသ့ၣ်အိၣ်ဖှိၣ်ဝဲဒၣ် လၢက sanction ကမၤဃံးဝဲဒၣ် Russia 16 ဝီတဝီန့ၣ် Slovakia တတူၢ်လိာ်ဝဲဘၣ်. ဘၣ်မနုၤ Slovakia န့ၣ် ဘၣ်ယိၣ်ဝဲဒၣ်လၢအထံဖိကီၢ်ဖိ အထံအကီၢ်ကမျၢၢ်ဖိကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဝဲဒၣ် energy သ့ၣ်တဖၣ်ဒ်သိးပတဲလၢလိၣ်ဘၣ်ဝဲဒၣ်သိမ့ၢ်ဂ့ၤ gas မ့ၢ်ဂ့ၤ မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤမ့ၢ်နီၤ ဒီးဖဲဖဲန့ၣ် အဝဲတ vote ဝဲဒၣ်လၢပှၤကျါဘၣ်. သနာ်က့ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ vote ဃုာ်ဝဲဒၣ်လၢပှၤကျါလံ. ဘၣ်မနုၤဃိလၢအဝဲ vote ဃုာ်ဝဲဒၣ်လၢပှၤကျါလဲၣ် တူၢ်လိာ်ဃုာ်ဝဲဒၣ်လၢ တၢ် sanction 16 ဝီတဝီလဲၣ်န့ၣ်န့ၣ် ခီဖျိသးလၢ EU ထံကီၢ်လၢအဂၤသ့ၣ်တဖၣ်န့ၣ် တဲဝဲဒၣ်လၢကမၤစၢၤအအီၤ ကမၤစၢၤဝဲဒၣ် Slovakia န့ၣ်လၢ မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး gas သ့ၣ်ဂ့ၤ energy သိချါသ့ၣ်တဖၣ်န့ၣ် သပှၢ်ကတၢၢ်န့ၣ် EU ထံကီၢ်လၢအဂၤသ့ၣ်တဖၣ်န့ၣ် က support အီၤ ကဟ့ၣ်အီၤတၢ်မၤစၢၤ အဃိသတးန့ၣ်ဒီး အဝဲတူၢ်လိာ်ဝဲဒၣ်လၢလီၢ်ခံဒီး vote ဝဲဒၣ်ဒီး တၢ် 16 ဝီတဝီလၢ EU sanction ဝဲဒၣ်အံၤန့ၣ် ကဲထီၣ်ဝဲဒၣ်န့ၣ်လီၤ. ကဲထီၣ်ဝဲဒၣ်လံနီၤ အဝဲ EU 16 ဝီကဲထီၣ်လံ ခဲခဲ ပဘၣ်အိၣ်ခိးဒီးဝဲဒၣ်လၢ အမဲရကၤလီၤ အမဲရကၤ sanction န့ၣ်လီၤဆီဆီနီၤ အမဲရကၤ sanction လီၤဆီဆီ ခဲခဲဒီး EU sanction န့ၣ် ကဲထီၣ်ဝဲဒၣ်လံ ဒီးအဝဲဒၣ် Ursula von der Leyen EU အခိၣ်မုၢ်ကအုတၢ်ပိာ်မုၣ်တဂၤန့ၣ် တဲဝဲဒၣ်ဒ်အံၤ တၢ် 16 ဝီတဝီလၢတၢ်မၤဃံးဝဲဒၣ် Russia အံၤန့ၣ် ကဘၣ်ဒိဝဲဒၣ် Russia အသးခိၣ်မ့န့ၣ်လီၤ. ကဘၣ်ဒိဝဲဒၣ် Russia အစံးဘှါယ့ အခိၣ်မ့ဒ်သိးလၢ Russia န့ၣ် အစ့တအိၣ်လၢကဆဲးမၤဝဲဒၣ်တၢ်ဒုးဆူမဲာ်ညါမဲာ်ညါ ကဆဲးဒုးဒီး Ukraine န့ၣ် ပှဲၤဒ်လဲၣ်တသ့ၣ်ညါဘၣ်, ဒီးအဒိဆူမဲာ်ညါမ့ၢ်အဲၣ်ဒိးကဒုးတၢ်ဒီး Europe နာ်က့န့ၣ် အစ့တအိၣ်ဘၣ်အဂီၢ်န့ၣ်လီၤ. အဃိန့ၣ် တဝီညါန့ၣ် target ဝဲဒၣ်လၢ ပညိၣ်ဝဲဒၣ်အါလၢတၢ်မၤဃံးလၢမုၢ်ကျိၤဝဲၤကွာ်ဒီးကျိၣ်စ့ bank သ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ, တၢ် sanction အ detail ဖဲဖဲအံၤန့ၣ် ပကတဲသးတစဲးဖိ, ဘၣ်ဃးဝဲဒၣ်လၢသိအပှ့ၤကလံၤနီၤ, ဒ်သိးပတဲန့ၣ် Russia န့ၣ် တီသိလၢ legal ဒီးတီ, ဆါသိလၢ processor ဒီးဆါ, ဆါသိလၢဒ်သိးလၢပတဲ မှောင်ခို ပကိးဝဲဒၣ်လၢ ghost ship မ့ၢ်နီၤ, ချံလၢကဘီလၢအတီသိသ့ၣ်တဖၣ်လၢတအိၣ်ဒီး registration နီၣ်ဂံၢ် တအိၣ်ဒီးတၢ်မၤနီၣ်မၤဃါလၢထံၣ်သ့ၣ်တဖၣ်န့ၣ် ခဲခဲန့ၣ် 105 ဘ့ၣ်န့ၣ် EU မ့ၢ်ထံၣ်ဝဲဒၣ်လၢလဲၤကျဲဖဲလဲၣ် လၢပီၣ်လဲၣ်ဖဲန့ၣ်န့ၣ် ကဖီၣ်သ့ခဲလၢာ်လီၤမ့ၢ်နီၤ, ကဖီၣ်ကသ့ခဲလၢာ်လီၤ. တုၤလၢ sanction လံဘျီန့ၣ် အဝဲတၢ်ကလုၢ်လီၤလၢကဖီၣ်ကသ့လီၤမ့ၢ်နီၤ. ဒီးဒ်န့ၣ်အသိးလၢအဝဲဒၣ်အတီဝဲဒၣ်သိလၢအ processor အိၣ်ဒီး registration ချံကဘီသ့ၣ်တဖၣ်န့ၣ်ဟီဒုန့ၣ် မ့ၢ်ဆါသိန့ၣ် တဲဝဲဒၣ် ကဲခဲခဲန့ၣ်သိန့ၣ် သိန့ၣ် တဒါကံၤန့ၣ် 60 dollar န့ၣ် ကဘၣ်ဆါဝဲဒၣ်ထဲတဒါကံၤန့ၣ် 45 dollar န့ၣ်လီၤ. အတၢ်လီၤဝဲဒၣ် 15 dollar မ့ၢ်နီၤ. အတၢ်လီၤဝဲဒၣ် 15 dollar အန့ၣ်တခါ ဘီန့ၣ်န့ၣ် မၤဝဲဒၣ်ဒ်န့ၣ် ဒ်သိးလၢ Russia န့ၣ် ကဆါဘၣ်ဝဲဒၣ်သိလၢအပှ့ၤဘၣ် ဒီးအစ့သုတအိၣ်ဝဲဒၣ်လၢဆူမဲာ်ညါ ကပှ့ၤတၢ်စုတၢ်ဝဲၤဒီးကဆဲးမၤဝဲဒၣ်တၢ်ဒုးဆူမဲာ်ညါ အဂီၢ်တဂ့ၤန့ၣ်လီၤ. ဒ်သိးပတဲန့ၣ်မ့ၢ်နီၤ ဘၣ်မနုၤဃိလၢ EU န့ၣ် အဝဲသ့ၣ်မၤဝဲဒၣ်ဒ်အံၤသ့လဲၣ် ဖီၣ်ဂၢၢ်ဝဲဒၣ်သိပှ့ၤသ့လဲၣ် ဒ်သိးပတဲန့ၣ် ဖီၣ်တရံးဝဲဒၣ်လၢ ကဘီလၢအ register သးဒီး insurance သ့ၣ်တဖၣ်န့ၣ် တၢ်ကသမံသမိးအီၤ ကဲန registration ကဘီတဘ့ၣ်န့ၣ် တီသိဆံးအါလဲၣ် အဒိအဒါကံၤ 1000 န့ၣ် ကလီၤလၢဝဲဒၣ်စ့ဆံးအါလဲၣ် မ့မ့ၢ်လၢ 45 dollar နီၤ ကဘၣ်ဖျါဝဲဒၣ်လိၤလိၤလီၤနီၤ လံၣ်အီၤတန့ၢ်ဘၣ် မ့မ့ၢ်လၢဖျါပိၢ်န့ၣ်န့ၣ် နဘၣ်သ့ၣ်ညါဒီး အဝဲန့ၣ်န့ၣ် အတၢ်န့ၣ် 60 dollar 70 dollar အဖီခိၣ်န့ၣ်ဒီး ကဘၣ်တၢ် sanction ကွံာ်ဝဲဒၣ်ပှၤသ့ၣ်တဖၣ်န့ၣ်ခဲလၢာ်န့ၣ်လီၤ. မ့ၢ်လၢတၢ် ပှၤထံဒိၣ်ကီၢ်လဲၢ်မၤတၢ်မ့ၢ် နမၤဟုၣ်အီၤဘျၣ်တသ့ဘၣ်မ့ၢ်နီၤ နမ့ၢ်ဘၣ်ဒီးနဘၣ်ဒီးကိးလီၤ နမ့ၢ်လံၣ်အီၤဒီးနဘၣ်ဒီးကိးလီၤ အဝဲတခါလၢဒ်သိးပတဲန့ၣ်မ့ၢ်နီၤ ကဖီၣ်တရံးဝဲဒၣ်လၢ by insurance company န့ၣ်တခါ ဒီး bank နီၤ ဘၣ်ဃးဝဲဒၣ်လၢ bank စ့တၢးဖီတၢးသ့ၣ်တဖၣ်န့ၣ်နီၤ ဒ်သိးပတဲန့ၣ် အဝဲကခၢၣ်လီၤစှၤဒီးဝဲဒၣ် ဘၣ်မနုၤဃိလဲၣ် Russia အ bank န့ၣ် ဘၣ်တၢ်အပူၤကွံာ်န့ၣ် ဘၣ်တၢ် sanction အီၤ ဘၣ်တၢ်ပံးအီၤဖးအါလံ မၤလဲၣ်မၤကၤဒီးပှၤထံကီၢ်ဂၤသနာ်က့ အတၢ်အိၣ်ဒံးဒီဒူၣ်ဒံး ဒီးခဲကဲန့ၣ် ပှၤ sanction အါထီၣ်ကဒီးအီၤ ဒီးအဂၤတမံၤ ပိာ်ထွဲထီၣ်စ့ၢ်ကီးဝဲဒၣ်လၢ Nord Stream နီၤ တၢ်လၢ Nord Stream န့ၣ် အကဲဝဲဒၣ်ပဲာ်လိဖးဒိၣ်လၢပီၣ်လဲၣ်ဖီလာ် အိၣ်ဝဲဒၣ် Nord Stream 1 Nord Stream 2 ပတဲထီၣ်သးလၢပူၤကွံာ်သ့ၣ်မ့ၢ်သ့ၣ်နီၣ်ထီၣ်ကမ့ၢ်နီၤ တၢ်ခံဘိန့ၣ် တမၤတၢ်နီတဘိလၢၤဘၣ် အဝဲတဘိန့ၣ် Nord Stream 2 တဘိန့ၣ် အိးထီၣ်ဝဲဒၣ်ဒီး အိးထီၣ်ဘၣ်တ့ထီၣ်ဝဲဒၣ်ဒီး ဘူးကသူဘၣ်ဟီ ဘၣ်ဆၣ်သနာ်က့ ခီဖျိသးလၢတၢ်ဒုးကဲထီၣ်သးလၢ Russia ဒီး Ukraine ဖီခိၣ်န့ၣ်ဒီး EU ban အီၤလၢ ဘၣ်ဃးလၢ Nord Stream 2 တဘိန့ၣ်ဒီး အဝဲသ့ၣ်ဆှၢဝဲဒၣ် gas သ့ၣ်တဖၣ်သ့ၣ် gas သ့ၣ်မနုၤသ့ၣ်တသ့လၢၤဘၣ်မ့ၢ်နီၤ မ့မ့ၢ်လၢ Nord Stream 1 တဘိနာ်က့န့ၣ် အတၢ်ပိၢ်ထီၣ်လၢအပူၤကွံာ်ပျံၣ်ဝဲဒၣ်ဝံၤလံ ဘၣ်ဆၣ်သနာ်က့ဒီး ခီဖျိသးလၢတၢ် sanction အဃိန့ၣ် အဝဲဆှၢခီဖျိဝဲဒၣ် gas သ့ၣ်မနုၤသ့ၣ်လၢ Nord Stream 1 Nord Stream 2 တသ့နီတဘိဘၣ် ဘၣ်မး Nord Stream 1 Nord Stream 2 လဲၤဝဲဒၣ်ဆူပီၣ်လဲၣ်ဖီလာ် လဲၤ direct ဝဲဒၣ်ဆူ Germany လဲၤ direct ဆူအဝဲဒၣ် EU လီၤမ့ၢ်နီၤ သနာ်က့တၢ်ခံဘိလၢန့ၣ် ပှၤ ban အီၤန့ၣ် အဝဲပံးတံၢ်အသးဒီးသူဝဲဒၣ်တသ့နီတဘိဘၣ်န့ၣ်လီၤ. ဒီးပိာ်ထွဲထီၣ်စ့ၢ်ကီးအသးလၢ တၢ်စုလီၢ်ခီၣ်ခိၣ် Russia အတၢ်စုလီၢ်ခီၣ်ခိၣ်လၢအိၣ်ဒံးဝဲဒၣ်လၢ ထံကီၢ်သ့ၣ်တဖၣ်လၢ ခဲခဲအံၤလၢ EU ထံကီၢ်သ့ၣ်တဖၣ်လၢ တမၤဃံးတဖီၣ်ဃံးတသ့ဘၣ်ဝဲဒၣ်သ့ၣ်တဖၣ်န့ၣ် တၢ်ကစးထီၣ်သ့အါထီၣ်ကဒီးဝဲဒၣ် ဘၣ်မနုၤလၢတၢ် sanction တၢ်သ့ဝဲဒၣ်ပှၤတၢ်စုလီၢ်ခီၣ်သ့ၣ်အိၣ်ဝဲဒၣ်လၢအပတီၢ်ပတီၢ်မ့ၢ်နီၤ သ့ဝဲဒၣ်တဖးရၤလံ ဘၣ်ဆၣ်သနာ်က့ဒီး ကသ့အါထီၣ်ဝဲဒၣ်န့ၣ်လီၤ. ပမ့ၢ်တဲလၢသ့ဝဲဒၣ်တၢ်စုလီၢ်ခီၣ်ခိၣ်န့ၣ်ဒုဒီး အါတက့ၢ်အကဲဝဲဒၣ်လၢ Russia စံးဘှါယံၤသမါ ပှၤတူၢ်ဒိၣ်ကိးဒိၣ် millionaire billionaire trillionaire တၢ်မ့ၢ်နီၤ အဝဲသ့ၣ်အိၣ်ဝဲဒၣ်ဒီး property အိၣ်ဒီး business အိၣ်ဒီးမနုၤမတၤစ့တၢးလၢ ပှၤထံပှၤကီၢ်ဘၣ်ဆၣ်န့ၣ် ပှၤသ့ဝဲသ့ၣ်ဒၣ်မ့ၢ်နီၤ ခီဖျိသးလၢအထံကီၢ်ပဒိၣ်မၤတၢ်တဘၣ်ဘၣ်အဃိန့ၣ် ပှၤစံၣ်ညီၣ်ဝဲဒၣ်အကီၢ်လီၤဒီး ဘၣ်ဃုာ်ဝဲဒၣ်ဒီးအပှၤကမျၢၢ်ဖိထံဖိကီၢ်ဖိသထ့သကွ့သ့ၣ်တဖၣ်န့ၣ်လီၤ. အန့ၣ်တခါ ပတဲဘၣ်န့ၣ်လီၤသး ဒီး Russia တဲဝဲဒၣ်ဒ်လဲၣ် ပကတဲန့ၣ်လီၤသး အဝဲအံၤ Maria Zakharova တၢ်တပိာ်မုၣ်တဂၤနီၤ တၢ်တဂၤဒီးအကဲဝဲဒၣ် Russia အပဒိၣ်ပှၤဟ့ၣ်တၢ်ကစီၣ်ကတိၤလီၤတၢ်မ့ၢ်နီၤ တဲဝဲဒၣ်ဒ်အံၤ ပမ့ၢ်တဲလၢအဝဲတဲဝဲဟီဒုဒီး တၢ်ကလုၢ်တၢ်ကတိၤသးဟဲလၢကီၢ်ခိၣ်လီၤမ့ၢ်နီၤ ဘၣ်ဃးဝဲဒၣ်ဒီး EU တၢ် sanction 16 အဝဲတဝီအံၤန့ၣ် တဲဝဲဒၣ် Russia တဲ I don't care ယတ care ဘၣ် ယတဘၣ်ကိၢ်ဘၣ်ဂီၤစ့ၢ်ကီးဘၣ်နီၤ တဲဝဲဒၣ် Russia န့ၣ် လဲၤခီဖျိတၢ်သ့ၣ်တဖၣ်အံၤန့ၣ် အနံၣ်တဖၣ်နံၣ်လံ လဲၤခီဖျိန့ၢ်နီၤ လၢကၠီလံ ဖျဲးပာ်ဃာ်လၢကၠီလံ တချုးလၢကမၤဘၣ်န့ၣ် တၢ်ကဟဲဘၣ်ကလဲၤဝဲသ့ၣ်ညါလၢကၠီလံ အဃိန့ၣ် က့ၤကွၢ်ဒၣ်က့ၤလၢအပူၤကွံာ် EU sanction ဝဲဒၣ် Russia နီၤ အဝဲတဲဝဲဒၣ်မ့ၢ်နီၤ အကတၢၢ်န့ၣ် က့ၤဘၣ်ဒိမနုၤလဲၣ် က့ၤဘၣ်ဒိဝဲဒၣ် EU ထံကီၢ်သ့ၣ်တဖၣ်န့ၣ်လီၤနီၤ. ဘၣ်မနုၤလဲၣ် တၢ်ဖိတၢ်လံၤလၢအဝဲ sanction ဒ်သိးပတဲ gas သိချါ တၢ်မနုၤသ့ၣ်တဖၣ်န့ၣ် အလိၣ်ဘၣ်ဝဲဒၣ် အပူၤကွံာ်ဒီးအပှ့ၤဝဲဒၣ်လၢ Russia လီၤမ့ၢ်နီၤ. ဒီးပှ့ၤဝဲဒၣ်ဒီးတၢ်က့ၤဘၣ်ဒိလီၤ က့ၤဘၣ်ဒိအကစၢ်န့ၣ်လီၤ တဲဝဲဒၣ်ကန့ၣ်မ့ၢ်နီၤ. ဒ်အံၤသီတဘျီစ့ၢ်ကီးဝဲတဝီနာ်က့န့ၣ် ပတခဲဘၣ်နီၤ ပတဘၣ်ယိၣ်ဘၣ်သးအုးတၢ်နီတမံၤဘၣ်. ဒီးအမ့ၢ်မၤဝဲဒၣ်ဒ်အံၤနာ်က့န့ၣ် အကတၢၢ်န့ၣ် ကက့ၤဘၣ်ဒိဆါဝဲဒၣ် EU န့ၣ်လီၤ. တဲဝဲဒၣ်ကန့ၣ်နီၤ Russia ဒီးအဂၤတမံၤပိာ်ထွဲထီၣ်အခံလၢ ခဲခဲအံၤန့ၣ် ပှၤအါဂၤအိၣ်ခိးဝဲဒၣ်အသီ 50 လၢ Donald Trump တဲဝဲဟ့ၣ်လီၤဝဲဒၣ် တၢ်ဆၢကတီၢ်ဆူ Russia နီၤ အသီ 50 ဝံၤလီၢ်ခံန့ၣ် နမ့ၢ်တဟဲက့ၤမၤဝံၤတၢ်ဒုးလၢစီၤနီၢ်ခိၣ်ဘၣ်န့ၣ် နကဘၣ်ဝဲဒၣ်ဒီးတၢ်ခိတၢ်သွဲ 100% ဒီးထံကီၢ်လၢအပှ့ၤစၢၤနၤတၢ်သ့ၣ်တဖၣ်လၢပအိၣ်ကတီၤဃာ်ဝဲဒၣ် sanction လၢအဝဲသ့ၣ်ဂီၢ် 500% သ့ၣ်တဖၣ်နာ်က့န့ၣ် ကပိာ်ထွဲထီၣ်အခံ ဒီးလၢအဂၤဂၤစ့ၢ်ကီး ကပိာ်ထွဲထီၣ်ဝဲဒၣ်အခံဒီဒူၣ်ဒီထၢ လၢအမဲရကၤအိၣ်ကတီၤဃာ်ဝဲဒၣ်န့ၣ် Russia တဲဝဲဒၣ်ဒ်လဲၣ် ဒ်သိးပတဲလိာ်သးထီဘိအသိး Russia တဲဝဲတခဲဘၣ် တပျံၤဘၣ် ဘၣ်ယိၣ်တၢ်နီတမံၤဘၣ် လဲၤခီဖျိန့ၢ်လံကၠီလံ လဲၤခီဖျိဘၣ်ဂ့ၤဘၣ်ဘၣ်လီၤ ကဟဲဒၣ်ဝဲနီၤ ပကလဲၤခီဖျိဝဲဒၣ်န့ၣ်န့ၣ်လီၤ. လၢအကျိၤအကျဲဒၣ်ဝဲဒီး အ plan A plan B plan C ကအိၣ်ယၤသ့ၣ်နီၤ ဘၣ်မနုၤဃိလဲၣ်တၢ် ကွၢ်လဲၤကွၢ်က့ၤခဲခဲတမူတကိးသ့ၣ် ဘၣ်ဒီးတၢ်လၢ Russia အကပျံၤဝဲတအိၣ်နီတမံၤလၢၤ ပကွၢ်ဝဲဒၣ်လၢ မ့ၢ်ပှၤလၢအပျံၤတၢ်သ့မး ပတဲန့ၣ်မး မ့မ့ၢ်ထံကီၢ်လၢ အပျံၤတၢ်သ့ဒံးဒုး အပတီၢ်ထဲထဲဒုး အကဘၣ်ဆိကမိၣ်ဝဲဒၣ်ဒံး မ့ၢ်မ့ၢ်အတဲဆူၣ်သးဒုး ပတသ့ၣ်ညါစ့ၢ်ကီးဘၣ်. သနာ်က့နကွၢ်လၢတၢ်ဟူးတၢ်ဂဲၤန့ၣ် တလီၤဂာ်တဲဆူၣ်သးဘၣ် တပျံၤဘၣ် တပျံၤတၢ်ဘၣ်ပှၢ်တၢၢ်လီၤ တမူတကိးသ့ၣ် ခးတၢ်ကိးမုၢ်နံၤလီၤနီၤ လဲၤထီၣ်တၢ်တနံၤညါအံၤတဲကဒီးဝဲဒၣ် လဲၤထီၣ်န့ၢ်ကဒီးဝဲဒၣ် Ukraine အတၢ်လီၢ်န့ၣ် တဝီသၢဖျၢၣ်ဒီးလံ တဲဝဲဒၣ် တဲဝဲဒၣ်ကဲန့ၣ် မ့တမ့ၢ်သ့ၣ်ညါဘၣ်လၢ Russia တခီပၤတဲဝဲဒၣ်ကဲန့ၣ် မ့ၢ် Ukraine တခီပၤဒီး တၢ်ကစီၣ်မ့ၢ်ဟဲတဲဝဲဒၣ်တမ့ၢ်ဘၣ်နီၤ ပဝဲဒၣ်ပထံဝဲဒၣ်ပှဲၤ ပထံဝဲဒၣ်လၢ front line တၢ်ဒုးတၢ်မဲာ်ညါန့ၣ်န့ၣ်လီၤ. တဲကဒီးဝဲကဲန့ၣ်ကဒီး မတၤဘၣ်မတၤကမၣ်သ့ၣ်ညါဘၣ်နီၤ တၢ်ကစီၣ်ဒုးတဲဝဲဒၣ်ကဲန့ၣ် ဒီးလၢတၢ် sanction ဟဲဝဲဒၣ်လၢ EU န့ၣ် complete နီၤ ကဲထီၣ်လိၣ်ထီၣ်ဝဲဒၣ်လံ ဒီးဆူမဲာ်ညါဒီး Russia ကဘၣ်ကွၢ်ဆၢၣ်မဲာ်ဝဲဒၣ် another wave နီၤ တဆံဃိးဝီတဝီ sanction တခါအံၤ ဒီးခဲကအုအသီ 50 ဝံၤ ဘၣ်သ့ၣ်သ့ၣ်ကပိာ်ထွဲထီၣ်ဒီးခံဒီး အမဲရကၤတၢ် sanction အိၣ်ခိးလီၤပာ်သးအခိၣ် ဖဲလၢအဝဲမ့ၢ်တဟဲက့ၤဃၣ်ခိၣ်လၢစီၤနီၢ်ခိၣ်ဒီး အဲၣ်ဒိးမၤဝံၤတၢ်ဒုးဒ်သိးလၢ Donald Trump ဃ့ဝဲဒၣ်အသိးဘၣ်န့ၣ်ဒီး အဝဲန့ၣ် another wave အသီတကထြၢ အသီတကထြၢလၢ sanction ကပိာ်ထီၣ်လၢခံဒီး အဝဲဒုးတဲဆူၣ်သးလၢသးလဲၤန့ၢ်သးတပျံၤဘၣ် သးတခဲဘၣ် သးလဲၤခီဖျိန့ၢ်လီၤန့ၣ် ပကကွၢ်စၢ်ကွၢ်ထံၣ် အဃိန့ၣ် အကဝံၤညီညီ အတဝံၤညီညီဘၣ် တမူတကိးသ့ၣ်နီၤ ပကွၢ်ဆိ တၢ်ပူၤဟိတဖျါနီလၢကဲဆီဘၣ်လၢတၢ်ဒုးကဝံၤညီညီအဂီၢ်န့ၣ် ဘၣ်မနုၤဃိလဲၣ် တၢ်အစဲးသ့ၣ်မတၤသ့ၣ်တဟဲနီကဲကဲ လၢအဝဲဒၣ် Russia န့ၣ် ကအဲၣ်ဒိးမၤဝံၤတၢ်ဒုးကစီဒီး တမ့ၢ် အဝဲမၤဝဲကၢ်န့ၢ်အလီၢ် ဒ်အဃိသတးန့ၣ် ပကအိၣ်ခိးကွၢ်ဝဲဒၣ်လၢ အသီ 50 ဝံၤအလီၢ်ခံ အမဲရကၤကမၤဒ်လဲၣ် မ့ၢ်အမဲရကၤကဟ့ၣ်အါထီၣ်တၢ်ဆၢကတီၢ် မ့ၢ်တဟ့ၣ်အါထီၣ်ဘၣ်ဒီး အမဲရကၤကဘၣ် sanction ပိာ်စ့ၢ်ကီးဝဲဒၣ် ပှၤအသိၣ်မှံၤလၢ Euro သ့ၣ်တဖၣ်အခံ ဒ်သိးလၢပှၤဃ့တ့ၢ်အသိးမ့ၢ်နီၤ ဒီးတၢ်စုတၢ်ကဝဲၤလၢအ sanction န့ၢ်ဝဲဒၣ် Ukraine အသိးန့ၣ် Russia တဲဝဲဒၣ် သးတခဲဘၣ် သးတပျံၤဘၣ်နီၤ မတၤဒုးစုကဝဲၤဟဲလဲၣ် သးတၢ်အိၣ်ဒီဒိၣ်သးကထုးထီၣ်နီၤ အဝဲအံၤဒ်သိးပတဲန့ၣ် လီၤဂာ်ဒ်သိးလၢ Russia န့ၣ် အတပျံၤတၢ်နီတမံၤလၢၤဘၣ် ပှၤဒိကတၢၢ်အမဲရကၤန့ၣ် ဘၣ်တပျံၤလၢၤဘၣ်န့ၣ် ပှၤဂၤမ့ၢ်အသးကပျံၤဒ်မနုၤလဲၣ် ဒီးမ့ၢ်ဘၣ်သးထံၣ်ဒီးမ့ၢ် အဝဲအမဲရကၤအနီၣ်ဖျ့လၢ အဆါန့ၣ်မ့ၢ်နီၤ လၢပတဲတ့ၢ်မးလၢ hardware မ့ၢ်နီၤ မ့ၢ်သူ နီၣ်ဖျ့လၢအဆါန့ၣ် အဝဲဒ်ဆိသးအကတၢၢ်ဒီး ကဘၣ်မ့ၢ်ဒုးလိာ်သးလီၤ ကဘၣ်မ့ၢ်ဘၣ်မၤတၢ်စုဆူၣ်ခီၣ်တကးဘၣ် ဘၣ်ခးလီၤနီၤ နမၤစံးဘှါယဲၢ် Russia တခဲခဲခဲ နမၤန့ၢ်အီၤလၢ bank sanction တခဲခဲနီၤ မၤအါထီၣ်တၢ်ခိတၢ်သွဲတခဲခဲ အတခဲလၢာ်တၢ်နီတမံၤဘၣ် အဃိသတးန့ၣ်ဒီးတညီဒိၣ်ဒိၣ်ဘၣ်နီၤ ပကအိၣ်ခိးကွၢ်စၢၤဝဲသမူသကိးသ့ၣ်အဆ့ၣ်န့ၣ်မၤသးဒ်လဲၣ် ပက keep update လိာ်သး ပကနၢ်ထွဲခံလီၤတိၢ်လီၤဆီမ့ၢ်ဒီး ပက update လိာ်သးမ့ၢ်နီၤ ပကထံၣ်လိာ်ဒီးသးလၢတၢ်ကစီၣ်ခံဘိတဘိနီၤ အသီတဘိဒီးလၢသၢဘိတဘိန့ၣ်လီၤ တၢ်ဘျုး